နၤလၢအဂ့ၤ နၤလၢအဂ့ၤ ထံဖိကီၢ်ဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနၤညါယအိၣ်ဒီးတၢ်ကစီၣ်ပိာ်ထွဲတခါ, ဖဲမဟါတနံၤ မုၢ်နၤခီန့ၣ်ဒီး ယတဲဂုာ်တံၤသကိးလၢတၢ်ကစီၣ်တခါလၢ ဖါတံၢ်တဂၤ မၤန့ၢ်ဝဲဒၣ် ပှၤတၢ်ရဲၣ်တၢ်ကျဲၤလၢနီၢ်စံၣ်ကွံာ်ဝဲဒၣ်တၢ်အူတၢ်ပီအစုၣ်အပျၢ်သ့ၣ်တဖၣ်, ဝံၤဘျီန့ၣ်ဒီး အဝဲကွၢ်ကွံာ်ပှၤတၢ်ဆူၣ်နီၤ တဲဝဲဒၣ်လၢသးကအိးထီၣ်ကျဲ, ဝံၤဘျီန့ၣ်ဒီး ဆဲးတူၢ်ဆဲးခွဲးဝဲဒၣ်ပှၤတၢ်ပူၤ တၢ်ဂ့ၢ်တၢ်ကျိၤတခါန့ၣ် ပိာ်ထွဲန့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ ช่องเจ็ดสี ကွဲးလီၤဝဲဒၣ်ခိၣ်တီတဲဝဲဒၣ် เตรียมเรียกเหยื่ออีกห้าคน เอาผิดสัปเหร่อ တဲဝဲဒၣ်လၢကကိးအါထီၣ်ဝဲဒၣ်ပှၤလၢ ဖါတံၢ်စနိးတဂၤအံၤန့ၣ် တူၢ်ဘၣ်ဝဲခွဲးဘၣ်ဝဲန့ၣ် ယဲၢ်ဂၤ, ဒ်သိးဒီးကဟဲလိာ်ဘၢလိာ်ကွီၢ်စၢၤဝဲဒၣ် ဖါတံၢ်တဂၤအံၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 2 2026 ဖဲ မုၢ်ဃ့ၢ်လီၤ 4 နၣ်ရံၣ် 43 ပနံးန့ၣ်လီၤ. ပှၤမၤဒီးနံၣ်လါတခါအံၤ ကိးကမၣ်ဒီးယုၢ်ဒံး, အဝဲန့ၣ်ဒီးမ့ၢ်တၢ်ကစီၣ်ခိၣ်တီဒီးမုၢ်နံၤမုၢ်သီ, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ဒ်သိးဒီးပသ့ၣ်ညါအသိး ဖါတံၢ်စနိး အဝဲမ့ၢ်ဝဲဒၣ်ပှၤသုးကျဲၤပှၤသံတဂၤလၢဖၠါတဖျၢၣ်အပူၤ, တၢ်လၢဖၠါန့ၣ် တၢ်ကဘၣ်အိၣ်ဒီးပှၤ တူၢ်လိာ်ပှၤသံ ဒုးလုၢ်ပှၤသံအထံကန့ၣ်မး, အဝဲဒၣ်ဖါတံၢ်စနိးတဂၤအံၤန့ၣ် အိၣ်ဒီးအမူဒါကကန့ၣ်, ဝံၤဘျီန့ၣ်ဒီး တၢ်ကစီၣ်န့ၣ် ပာ်ဖျါဝဲဒၣ်လၢအဝဲ ပှၤလၢဘၣ်တၢ်အူတၢ်ပီသ့ၣ်တဖၣ်န့ၣ်ဒီး အဝဲခၢၣ်က့ၤဝဲထုးကွံာ်ဝဲဒၣ်သ့, ဒီးအတၢ်ခၢၣ်ကွံာ်အတၢ်ထုးကွံာ်ဝဲဒၣ် တၢ်အူတၢ်ပီအစုၣ်အပျၢ်န့ၣ် ပှၤလဲၤဝဲဒၣ်သးလၢ အဝဲပကတဲကလဲၤဃီလဲၤလုၢ်သ့ၣ်ခါပတာ် ပှၤပိာ်မုၣ်အကံၢ်ကါထံးကကန့ၣ်န့ၣ်, အဃိသတးဒီးန့ၣ်ဒီး တနံၤညါအံၤ ပၢၤကီၢ်ကိး လဲၤသမံသမိးအီၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်သးလၢတီၤဖုၣ်ကၠိသရၣ်မုၣ်တဂၤ အသးနံၣ်အိၣ် 40 အဝဲဒၣ် ဖါတံၢ်စနိးတဂၤအံၤန့ၣ်လီၤ. လၢတဲဝဲဒၣ်လၢတၢ်ကခၢၣ်န့ၢ်က့ၤအီၤတၢ်အူတၢ်ပီ, ကမၤဂ့ၤမၤဝါထီၣ်န့ၢ်က့ၤ အတၢ်အိၣ်မူ လၢအဝဲသ့ၣ်ညါဝဲဒၣ်လၢ online အပူၤ, ဒီးတဲဝဲဒၣ်လၢ ဖဲဖါတံၢ်စနိးတဂၤမၤန့ၢ်သးတၢ်ရဲၣ်တၢ်ကျဲၤအခါန့ၣ်ဒီး အတၢ်ကွၢ်လ့ၤကွံာ်ဝဲဒၣ်သးတၢ်ဆူၣ်ဝံၤဘျီန့ၣ်ဒီး အတၢ်ဖုးလဲၤဖုးသူသးတၢ်တဘ့ၣ်ဒီး တူၢ်တူၢ်ခွဲးခွဲးဝဲဒၣ်, ဟံးန့ၢ်တၢ်ပီးတၢ်လီဂီၤလီၤထုးထီၣ်ဝဲဒၣ်, တၢ်ဂ့ၢ်တၢ်ကျိၤဒ်သိးဒီးပသ့ၣ်ညါအသိးန့ၣ်ဒီး အဝဲတီၤဖုၣ်ကၠိသရၣ်မုၣ်တဂၤန့ၣ် လဲၤတၢၣ်ဝဲဒၣ်လၢ ပၢၤကီၢ်ဘၣ်ဃးဒီးဖါတံၢ်စနိးတဂၤအံၤ အတၢ်သကဲးပဝးဘၣ်ဒီး အတၢ်တကြၢးတဘၣ်ဘၣ်တဲဝဲ အဃိသတးဒီးန့ၣ် ဖဲတၢ်တနံၤညါန့ၣ်ဒီးပၢၤကီၢ် လၢပှၤ ဟံးမူဟံးဒါသ့ၣ်တဖၣ်န့ၣ်ဒီး ကိးဝဲဒၣ် ဖါတံၢ်စနိးတဂၤအံၤန့ၣ် လဲၤသံကွၢ်သံဒိးဝဲ ဘၣ်ဃးဒီးတၢ်ဂ့ၢ်တၢ်ကျိၤ ဝံၤဘျီဒီးပၣ်ဃုာ်စ့ၢ်ကီးဒီးပှၤ လၢဖါတံၢ်စနိးဖုးလဲၤဖုးသူဆဲးတူၢ်ဆဲးခွဲးဘၣ်ဝဲဒၣ် အဂၤတဂၤစ့ၢ်ကီး တၢ်ဂ့ၢ်တၢ်ကျိၤတခါန့ၣ်ဒီး ပၢၤကီၢ်သံကွၢ်ဝဲဒၣ်ဖါတံၢ်စနိး ဒ်သိးဒီးပှၤဆီၣ်ဘံးဆီၣ်ဘၢနၤ, ဒ်သိးဒီးပှၤတဲဝဲ လၢနအိးထီၣ်ကျဲ နဘၣ်ခွဲးသိၣ်ခွဲးပျီဝံၤကၠိတၢ်ဆူၣ် မနုၤမတၤန့ၣ် မ့ၢ်အမ့ၢ်ကဲဧါ. ဖါတံၢ်စနိးတဲဝဲဒၣ်လၢ ยืนยันว่าก่อนทำพิธีได้พูดคุยกับผู้เสียหายจนเข้าใจแล้ว และพิธีที่ตนเองทำก็ไม่ได้มีวัตถุประสงค์เพื่อการอนาจาร ဖါတံၢ်စနိးတဲဝဲဒၣ်လၢ ဒီးတချုးလၢပစးထီၣ်တၢ်ရဲၣ်တၢ်ကျဲၤဒီး တဲဝဲဒၣ်ပတဲလိာ်သးမုၢ် ပတဲလိာ်သး ပနူၤပၢၢ်နၢ်ပၢၢ်လိာ်သးဝံၤလံ ဒီးတခါတက့ၢ် တဲဝဲဒၣ် သးတၢ်ခၢၣ်က့ၤတၢ်အူတၢ်ပီန့ၣ် တမ့ၢ်တၢ်လၢ လုၢ်သ့ၣ်ခါပတာ်ဝဲဒၣ်ပှၤပိာ်မုၣ်အကံၢ်ကါထံးတၢ်ဂ့ၢ်တၢ်ကျိၤနီတမံၤဘၣ် တဲဝဲ. အဝဲန့ၣ် မ့ၢ်ဒၣ်တၢ်ခၢၣ်က့ၤအတၢ်ရဲၣ်တၢ်ကျဲၤ လၢကဘၣ်မၤဝဲဒၣ်န့ၣ်လီၤ တဲဝဲဒၣ်. အခီပညီန့ၣ်ဒီး တၢ်ခၢၣ်က့ၤ တၢ်အူတၢ်ပီ ဒ်သိးဒီးကဘၣ်လီၤဖီၣ်တွံၢ်ထီၣ်က့ၤ အတၢ်ရဲၣ်တၢ်ကျဲၤန့ၣ် အကျဲန့ၣ်ကကန့ၣ်လီၤ. ဒ်သိးဒီး ပကတဲကလဲၣ် အခီပညီန့ၣ်ဒီး ကဘၣ်မၤဝဲဒၣ်ကကန့ၣ်မး မ့ၢ်တမၤဘၣ်န့ၣ်ဒီး တမ့ၢ်တၢ်ခၢၣ်က့ၤဘၣ်. လၢတၢ်ခၢၣ်က့ၤအတၢ်ရဲၣ်တၢ်ကျဲၤန့ၣ် ကအိၣ်ဒီးတၢ် ခွဲးသိၣ်ခွဲးပျီကွံာ်တၢ်တကူတၢ်တဃး တဲဝဲဒၣ်ကကန့ၣ်. ပှၤတဲကးဝဲသ့တကျိၤဖါတံၢ်တဂၤအံၤ ဝံၤဘျီန့ၣ်ဒီး တဲဝဲဒၣ်တၢ်လီၢ်လၢ ဖါတံၢ်စနိးတဂၤလဲၤဒုးလုၢ် ပှၤထံတၢ်အူတၢ်ပီအထံ ဒ်သိးဒီးကသ့ကၠီကွံာ်ဝဲဒၣ်အသး အတၢ်လဲၤလၢပှၤခရံာ်ဖိ အလဲၤအီၤမ့ၢ် ဒိးကၠူဒိးဘျၢယၤဒ်အသိး အတၢ်န့ၣ်မၤသးကကန့ၣ် လဲၤသ့ကၠီကွံာ်အသးလၢထံအူ တဲဝဲဒၣ်. တဲဝဲမ့ၢ်လၢတၢ်သ့ကၠီသးအလီၢ်န့ၣ်ဒီး အိၣ်ဝဲဒၣ်လၢ อ่างทอง နီၤ, ဒီးတဲဝဲဒၣ်လၢအပူၤကွံာ်န့ၣ်ဒီး တဲဝဲတၢ်လီၢ်အဝဲန့ၣ်ဒီး မ့ၢ်တၢ် ပကတဲကလဲၣ်ဃီလဲၣ် မ့ၢ်တၢ်ပာ်ဃာ်ဝဲဒၣ်ပှၤမိၢ်ဒၢသံသ့ၣ်တဖၣ်န့ၣ်အလီၢ်, တုၤမ့ၢ်လၢပှၤဘၣ်မူဘၣ်ဒါလဲၤကွၢ်ဝဲဒၣ်ဘျီန့ၣ်ဒီး ကဲဝဲဒၣ်လီၢ်ယိယိလီၤ. အိၣ်ဒီးတၢ်လုၢ်ထံလီၢ်တတီၤ ဒ်န့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး တ့ဃာ်ဝဲဒၣ်ဃံဃီဒီကလးမး, နဝၣ်နုာ်ဟးထီၣ်ကျဲအိၣ်တဘိလီၤ ကကန့ၣ်န့ၣ် ဒီးဘူးဒီးဒီးအဝဲဒၣ် ပှၢ်ဖိပှၢ်ပူၤတဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး တၢ်ကစီၣ်န့ၣ် တဲကဒီးဝဲဒၣ်ပှၤလၢအထီၣ်ခးဝဲဒၣ်ယဖါတံၢ်တဂၤအံၤအိၣ်ယနၤဧၢ, အဝဲတဲဝဲဒၣ် จากการสอบถามความเห็นชาวบ้านที่เคยมาอาบน้ำมนต์กับลุงสนม เชื่อว่ามีวิชาจริง สามารถรักษาคนป่วยให้หาย แล้วมองว่าการที่ลุงสนมถูกแจ้งจับเป็นการกลั่นแกล้ง ပှၤသဝီဖိလၢအလဲၤဂဲၤလိာ်ဘၣ်တၢ်ဒီးဖါတံၢ်စနိးတဂၤအံၤ လဲၤခၢၣ်က့ၤတၢ်အူတၢ်ပီန့ၣ် အဝဲနာ်ဝဲဒၣ်လၢဖါတံၢ်စနိးအံၤန့ၣ် အိၣ်ဒီးအတၢ်သ့တၢ်ဘၣ်တၢ်အူတၢ်ပီစ့ၢ်ကီး, ဝံၤဘျီန့ၣ်ဒီး တဲဝဲဒၣ်လၢအပူၤခံန့ၣ် အဂဲၤလိာ်က့ၤပှၤကညီန့ၣ် ပှၤဘၣ်ဂီၢ်ထီၣ်က့ၤ ပှၤဘျါက့ၤဒီဒူၣ်တဲဝဲ, အဃိသတးဒီးယဖါတံၢ်စနိးတဂၤအံၤန့ၣ် လၢပှၤလဲၤတၢၣ်အီၤလၢပှၤကဘၣ်ဖီၣ်အီၤန့ၣ် အဝဲန့ၣ် တဲဝဲဒၣ် မ့ၢ်တၢ်ဃုထီၣ်တၢ်ကမဲာ် မ့ၢ်တၢ်ပကတဲကလဲၣ် သူၣ်က့ၣ်သးက့ၣ်လၢဃုကျဲကဖီၣ်ဖါတံၢ်စနိးတဂၤအံၤ လိၤလိၤကလာ်န့ၣ်လီၤ. ပှၤလၢအိၣ်ဃူဖါတံၢ်စနိးတဲဝဲဒၣ်ကကန့ၣ်နၤဧၢ, ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ တုၤမ့ၢ်လၢ ကနၣ်ဒီးဝဲဒၣ်ပှၤ အုၣ်သးတကပၤတကပၤဒီးကနၣ်ဒီးဝဲဒၣ်ဖါတံၢ်စနိး ပာ်ဖျါထီၣ်ဝဲဒၣ်ဒီးပၢၤကီၢ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ หลังจากสอบปากคำเช้าวันนี้ ตำรวจก็พาตัวลุงสนมไปขออำนาจศาลจังหวัดอ่างทองฝากขัง တုၤမ့ၢ်လၢကနၣ်ဒီးဖါတံၢ်စနိးအတၢ် တဲဖျါထီၣ်မနုၤမတၤဝံၤဘျီန့ၣ်ဒီး ပှၤမူၤထီၣ်ဝဲဒၣ်ဖါတံၢ်စနိး လဲၤဝဲဒၣ်လၢစံၣ်ညီၣ်ကွီၢ်လၢอ่างทองအရူန့ၣ် ဃ့ဝဲဒၣ်လံာ်ထုးထီၣ်လၢကဖီၣ်ဝဲဒၣ်ဖါတံၢ်စနိးန့ၣ်လီၤ. တဲဝဲဘၣ်မနုၤအဃိသတးလဲၣ် ပှၤလဲၤတၢၣ်ဃာ်ဖါတံၢ်စနိးအိၣ် ကၠိသရၣ်မုၣ်န့ၣ်သ့န့ၣ် လဲၤတၢၣ်ဝဲဒၣ်လၢ CIB ဖဲမဟါန့ၣ် အဃိသတးခီဖျိလၢပှၤတၢၣ်ဝဲဒၣ်အိၣ်န့ၣ် ဘၣ်တၢ်ဖီၣ်အီၤ ဝံၤဘျီန့ၣ် ဃုသ့ၣ်ညါက့ၤဝဲဒၣ်တဲဝဲပှၤပိာ်မုၣ်လၢဖါတံၢ်စနိးတဂၤ ခွဲးသိၣ်ခွဲးပျီန့ၢ်ဝဲဒၣ် အကံၢ်ကါထံၣ်အတၢ်ဆူၣ်မနုၤမတၤ ဒီး ဆဲးတိဆဲးခွဲးဝဲဒၣ်န့ၣ် ခဲလၢာ်န့ၣ်အိၣ်နွံဂၤ, သမံသမိးဝဲဒၣ်ခံဂၤလံ အိၣ်တ့ၢ်ဒံးယဲၢ်ဂၤဒံး, ယဲၢ်ဂၤန့ၣ် တဲဝဲဒၣ်တဟဲပာ်ဖျါထီၣ်အသးဒံးဘၣ်. အဃိသတးဒီးန့ၣ်ဒီး တဲဝဲဒၣ်တၢ်မူးတၢ်ရၤဃီန့ၣ် တဲဝဲအနာจาร ခီပညီန့ၣ် မၤတၢ်လၢ တၢ်တကြၢးတဘၣ်ဘၣ်, ဝံၤဘျီန့ၣ်ဒီး မ့မ့ၢ်ဘၣ်ဃးလၢတၢ်လံၣ်အီၣ်လီအီၣ်ပှၤဂၤအကျိၣ်စ့န့ၣ်ဒီး ကဘၣ်အိၣ်ခိးကွၢ်ဝဲဒၣ်တၢ်အုၣ်သးလၢအလီၤတံၢ်လီၤဆဲးတဘျီဒံး မ့ၢ်လံၣ်အီၣ်လီအီၣ်ပှၤစ့န့ၣ် ပာ်က့ၤဧါ. ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပှၤလဲၤသံကွၢ် အဝဲဒၣ် foundation တခါကိးဝဲဒၣ် มูลนิธิทนายกองทัพธรรม ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အမံၤဝဲဒၣ်လၢ ประยุทธ์ ประเทศเสนา တၢ်တဂၤန့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ဖါတံၢ်စနိးအတၢ်မူးတၢ်ရၤန့ၣ်ဒီး ပခွဲးဖးအီၤန့ၢ်ခံခါ တိခိၣ်တခါန့ၣ် ကိးဝဲဒၣ်အနာจาร ခီပညီတၢ်ဖုလဲၤဖုသူ တၢ်တူၢ်တၢ်ခွဲးအတၢ်ကမၣ်တခါ, ဝံၤဘျီန့ၣ်ဒီး တဲဝဲဒၣ်လၢ တၢ်ကမၣ်တခါအံၤန့ၣ် ဃၢ အတယၢဃၢ အခီပညီန့ၣ်ဒီး ဘၣ်လီၤဃိာ်ပူၤအါအါကတၢၢ်န့ၣ် တုၤလၢအနံၣ် 20 ညါ တဲဝဲဒၣ်. မ့မ့ၢ်လၢခံခါတခါဃီန့ၣ်ဒီး တၢ်လံၣ်တၢ်လီအတၢ်ကမၣ် တၢ်တခါန့ၣ်ဒီး တဲဝဲဒၣ် ပကဘၣ်ဃုသ့ၣ်ညါဒံး ဖဲပှၤလဲၤဂဲၤလိာ် ပှၤလဲၤခၢၣ်က့ၤ တၢ်ဒီးဖါတံၢ်စနိးတဂၤအံၤ အဝဲဃ့အီၣ်ပှၤကျိၣ်ပှၤစ့ထဲလဲၣ်, စ့အနီၣ်ဂံၢ်အါက့ဧါ, ခီဖျိလၢအဝဲတၢ်လွဲန့ၢ်ကွဲန့ၢ်န့ၣ်ဒီး မ့ၢ်ပှၤဟ့ၣ်လီၤအစ့အနီၣ်ဂံၢ်ထဲလဲၣ်, တၢ်တခါန့ၣ်ဒီး ကဘၣ်တၢ်ဃုသ့ၣ်ညါက့ၤဝဲဒၣ်ဆူမဲာ်ညါ တပတီၢ်ကဒီး ဒ်သိးဒီး ပှၤက လိာ်ဘၢလိာ်ကွီအီၤ ဒ်တၢ်ကမၣ်လၢအမၤဝဲဒၣ်အသိးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်ကကန့ၣ်န့ၣ်ဒုး လီၤလီၤဆဲးဒုး ယဖါတံၢ်စနိးဘျးလံ, အိၣ်လၢထံးတီပူၤလံ, တနၤညါဒုး ပျဲကဘၣ်မံလၢထံးတီပူၤလံ, ဒီးတၢ်အံၤမၤတဘၣ်ယဘၣ်နီၤ အဝဲ နကဲသရၣ်လၢခၢၣ်က့ၤတၢ် မၤဘၣ်ဂီၢ်ထီၣ်က့ၤ ပှၤဘၣ်တၢ်အူပှၤဘၣ်တၢ်ပီဒီး နဖုလဲၤဖုသူပှၤတၢ် တၢ်တခါန့ၣ်ဒုး ဘၣ်တဘၣ်လၢပှၤတူၢ်လိာ်ဝဲတန့ၢ်ဘၣ်စ့ၢ်ကီး ဒ်သိးဒီးကၠိသရၣ်မုၣ်တဂၤတဲဝဲတၢ်မၢဝဲဒၣ်သးလုၢ်ထံဃုဘျီန့ၣ် ဝံၤဘျီန့ၣ်ဒီး ဖုလဲၤဖုသူဝဲဒၣ် တူၢ်တူၢ်ခွဲးခွဲးဝဲဒၣ် သးတူၢ်န့ၢ်သၢဘျီလီၤ လၢခံသးမၤတဘ့ၣ်လၢၤဘၣ်. မ့မ့ၢ်လၢပှၤဂုၤဂၤအိၣ်တ့ၢ်က့ၤဃုဂၤနွံဂၤန့ၣ်မ့ၢ် မၤဝဲဒၣ်ပိၢ်စၢ်ကလဲၣ်ဒုး ယတဲတဘၣ်လၢၤဘၣ် တၢ်တခါန့ၣ် တၢ်ကစီၣ်တကွဲးဖျါဝဲဒၣ်ဘၣ်. မ့မ့ၢ်လၢတီၤဖုၣ်ကၠိသရၣ်မုၣ်တဂၤန့ၣ်ဒုး တဲပၠးဝဲဒၣ်လၢတမီၢ်န့ၣ်လီၤမး. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ် တၢ်ကစီၣ်ပိာ်ထွဲ လၢဖါတံၢ်တဂၤဃီလၢအတူၢ်တူၢ်ခွဲးတၢ်န့ၣ် ပှၤပျိးအီၤလၢဃိာ်ပူၤလံ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.